မဆါအံၤ September လါထီၣ် 17 သီ တၢ်ကစီၣ်, တၢ်ကစီၣ်အဆိကတၢၢ် ခၠီကီၢ်စဲၣ် ထၣ်တလါအဝ့ၢ် လၢပံလး hotel လီၢ်ကဝီၤကိးညါပူၤ ဟဲအိၣ်သုးမီၤစိရိၤပှၤသုးဖိသၢဂၤန့ၣ် September လါထီၣ် 16 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် ဟဲဝဲနုာ်တၢ်ကပီၤခံဂၤဒီး မုၢ်ဃ့ၢ်လီၤ 3 နၣ်ရံၣ် မံးနံး 30 ဆၢကတီၢ် ဟဲဝဲနုာ်တၢ်ကပီၤတဂၤလၢ Chinland Council အအိၣ်ဒီး သုးမီၤစိရိၤပှၤသုးဖိသၢဂၤန့ၣ် ဟဲစိာ်ဝဲဒၣ် G3 အကျိလွံၢ်ကျိ, ကျိချံဒဲးဒီးကျိချံသ့ၣ်တဖၣ်အိၣ်အါမး ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် နီၣ်ဆိကီၢ်ဆၣ် September လါထီၣ် 16 သီ ဂီၤခီ 2 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကျိဖးဒိၣ်သုးရ့ၣ် 354 သုးတၢ်လီၢ်ကဝီၤတခီပၤ တၢ်ဒုးကဲထီၣ်ဒီး တောင်ခမ်းအသဝီကပိာ်ကပၤ ဂီၤခီ 11 နၣ်ရံၣ်ဆၢကတီၢ် တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တုၤဟါခီ 3 နၣ်ရံၣ် မံးနံး 40 ဆၢကတီၢ် မကၠံယ့ၣ်အသဝီကပိာ်ကပၤတခီပၤ တၢ်ဒုးကဲထီၣ်အိၣ်ဒီး သုးမီၤစိရိၤအသုးရ့ၣ် 902 အသုးတၢ်လီၢ်ကဝီၤကပိာ်ကပၤန့ၣ် ဟါခီ 3 နၣ်ရံၣ် 45 မံးနံးဆၢကတီၢ် တၢ်ဒုးအိၣ်ပသ့ၣ်ညါဘၣ်န့ၣ်လီၤ. သံၣ်ဘီအဝ့ၢ် သုးမီၤစိရိၤပှၤသုးဖိ ခလရ 23 သုးရ့ၣ်အသုးတၢ်လီၢ်ကဝီၤကိးညါပူၤ သုးမီၤစိရိၤအသုးကဘီယူၤ 112 ဟဲတ့ၢ်လီၤမ့ၣ်ပိၢ် 13 သဝီ တ့ၢ်လီၤမ့ၣ်ပိၢ်အပျဲၢ် 80 အိၣ်န့ၣ်လီၤ. သုးမီၤစိရိၤအသုး ခမရ 23 သုးရ့ၣ်အသုးတၢ်လီၢ်ကဝီၤကိးညါပူၤ အသုးကဘီယူၤ 112 ဟဲဆှၢလီၤဝဲဒၣ်တၢ်စုတၢ်ကဝဲၤ အိၣ်တဝီပသ့ၣ်ညါဘၣ်န့ၣ်လီၤ. ယိၤကီၢ်စဲၣ်ဆၣ်ကဆီတခီပၤ ယါစးကီၢ်ဆၣ် ကၠၢ်ကူၣ်လီၢ်ကဝီၤ ဒီးနၣ်ဆိကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ဂုာ်ကျဲးစၢးဟဲထီၣ်ဝဲအါမးအဃိ ခံခီယာ်ဘးတၢ်ဒုးကဲထီၣ်အိၣ်န့ၣ်လီၤ. ဖဲယိၤကီၢ်စဲၣ်သံၣ်ဘီအဝ့ၢ် September လါထီၣ် 16 သီ ဂီၤခီ 9 နၣ်ရံၣ်ဒီးတုၤလၢနၣ်ရံၣ် 10 ဆၢကတီၢ် သုးမီၤစိရိၤ 112 ကဘီယူၤ ဟဲတ့ၢ်လီၤမ့ၣ်ပိၢ်အပျဲၢ် 50 အိၣ်ပသ့ၣ်ညါဘၣ်န့ၣ်လီၤ. သံၣ်ဘီအဝ့ၢ် အမုၢ်လီၤနုာ်ကဝီၤသ့ၣ်တဖၣ်အကိးညါပူၤဒီး စ့ၣ်မၤလး ဖီဆီၣ်လီၢ်ကဝီၤကိးညါပူၤ လီၤတဲာ်ပိၢ်ဖးထီၣ်အဃိ လီၢ်ကဝီၤဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်ဒီး လီၢ်ကဝီၤဝးတၢ်ဖိ ဘၣ်ဒိသံကွံာ်တဂၤဒီး ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. September လါထီၣ် 15 သီ မုၢ်နၤခီ 9 နၣ်ရံၣ် 16 မံးနံးဆၢကတီၢ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် လီၤတဲာ်လၢသံၣ်ဘီအဝ့ၢ် စၢ်စူၣ်ကဝီၤအကိးညါပူၤ ပိၢ်ဖးထီၣ်အဃိ ဟံၣ်တဖျၢၣ်မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် September လါထီၣ် 17 သီ ဂီၤခီ 8 နၣ်ရံၣ်ဆၢကတီၢ် ရွှေဘို ကဘီသန့လီၢ်ကဝီၤ သုးမီၤစိရိၤအသုးကဘီ အိၣ်ဘှံးတံာ်တာ် 4 သီဝံၤဒီး ကက့ၤထီၣ်လဲၤထီၣ်ဝဲလၢ ဘၢမီၣ်တခီပၤ ဟဲထီၣ် အသုးကဘီယဲၢ်စိန့ၣ် ဖဲရွှေဂူအထးခီန့ၣ် KIA PDF ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးကဘီယဲၢ်စိအကျါ အမဲာ်ညါကတၢၢ်တစိဒီးအလီၢ်ခံကတၢၢ်တစိန့ၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လၢမုၢ်ဆါအံၤဂီၤခီ 11 နၣ်ရံၣ်အဆၢကတီၢ် သုးမီၤစိရိၤအသုးကဘီခဲလၢာ် က့ၤဂုာ်ကွံာ်အသးလၢရွှေဂူ ကဘီသန့တခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် လဲၤဒိၣ်ကီၢ်ဆၣ်သဝီသ့ၣ်တဖၣ်အကိးညါပူၤ September လါထီၣ် 13 သီ ဂီၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤအသုး ခမရ 307 သုးရ့ၣ်ပှၤသုးဖိခးလီၤတၢ်လၢ 81 မမ ကျိဖးဒိၣ်တဖျၢၣ်လီၤတဲာ်လၢ ဇယၤခ့ၣ်အသဝီကိးညါပူၤ ပိၢ်ဖးထီၣ်အဃိ အသး 82 နံၣ် ဒေါ်လါရွှေ ဘၣ်ဒိဘၣ်ထံးအိၣ်န့ၣ်လီၤ. ချၢၣ်လွံၢ်ထူၣ်ကီၢ်ဆၣ် ပစိာ်မၠးအသဝီ သီခါဖၠၣ်တၢ်လီၢ်ကဝီၤ သုးမီၤစိရိၤအသုး ခမရ 350 သုးရ့ၣ်အပှၤသုးဖိသ့ၣ်တဖၣ်ဟဲအိၣ်ဒီး September လါထီၣ် 14 သီအနံၤ PDF သုးရ့ၣ် 3703 အပှၤသုးဖိအတၢ်ဒုးအီၤဒီး တၢ်ဒုးတံာ်တာ် 4 နၣ်ရံၣ်ဝံၤ သုးမီၤစိရိၤပှၤသုးဖိသံကွံာ်တဂၤဒီး ခမရ 350 သုးရ့ၣ် သုးရ့ၣ်ခိၣ်ခံ ဖၠိအကၤကၠီဒီးအပှၤသုးဖိဘၣ်ဒိဘၣ်ထံးဃိးဂၤအိၣ်န့ၣ်လီၤ. ပကိကီၢ်ဒိၣ် အိၣ်ဖှိၣ်ကီၢ်ဆၣ် အ့မၠၣ်သးယၤ ပလဲတၢ်လီၢ်ကဝီၤ September လါထီၣ် 16 သီ မုၢ်ဃ့ၢ်လီၤ 3 နၣ်ရံၣ် မံးနံး 30 ဆၢကတီၢ် အ့မၠၣ်သးယၤ ဝၤဝ့ၤဖိသ့ၣ်တဖၣ်န့ၣ် သုးမီၤစိရိၤအပလဲ ကလဲၤဖီၣ်ဝဲအဂီၢ် ဟဲထီၣ်ဒီးအပလဲယဲၢ်ဂၤ ဟဲထီၣ်ဒီးဝဲလၢအခီၣ် ကၤဝဲဝဲပတီၢ်မုၢ်တၢ်ကူတၢ်ကၤ တူၢ်ဘ့တီထီကၠိအမဲာ်ညါ ကျဲမုၢ်ခိၣ်အဖီခိၣ်န့ၣ် သးဝရံၣ်ကီၢ်ရ့ၣ် သုးရ့ၣ် 3802 သုးကျိၤလွံၢ် မ့ၢ်အါပျောက်ကျား အိၣ်ဖှိၣ်အပှၤသုးဖိတၢ်ခီၣ်ခိၣ်တၢ်ဒုးအီၤဒီး သုးမီၤစိရိၤအပလဲအခိၣ်စီၤဝ့ဒီး ဟ့ၣ်တၢ်ကစီၣ်လၢသုးမီၤစိရိၤအပလဲအိၣ် ကိးသဲးသံကွံာ်တဘျီဃီဒီး မၤန့ၢ်ဝဲလၢသုးမီၤစိရိၤအပလဲအိၣ်န့ၣ် ဝၤကွံာ်အစုမ့ၣ်ပိၢ်တဖျၢၣ် ဝၤအူဒၣ်ဝစံာ်တခါ စ့ 1,500,000 ဘးဒီး အနီၣ်ဂံၢ် မၤပိၣ်တ့ၢ်တခါ မီဝဲဒၣ်သိလ့ၣ် license တခါ ဒီးမၤတၢ်လၢပလဲအလီၢ်အလၤအနီၣ်ဂံၢ်တခါ ဒီးလဝက အနီၣ်ဂံၢ်တခါဒီး ကလဲၤဖီၣ်ဝဲသးစၢ်အမံၤစရီလံာ်တက့ၢ်အိၣ်ပသ့ၣ်ညါဘၣ်န့ၣ်လီၤ. ဘၣ်တၢ်ဒုးဝံၤအလီၢ်ခံ PDF ပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးဒီး မုၢ်နၤခီအနၣ်ရံၣ် 10 ဆၢကတီၢ် အ့မၠၣ်သးယၤအဝ့ၢ်အချၢ သုးမီၤစိရိၤပှၤသုးဖိဒီး PDF ပှၤသုးဖိသ့ၣ်တဖၣ်အကဆူးတၢ်ဒုးက့ၤကဲထီၣ်အိၣ်န့ၣ်လီၤ. တၢ်ဒုးဝ့ၢ်လီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးအဃိ လီၢ်ကဝီၤဝးအီၣ်တၢ်ဖိအဟံၣ်သၢဖျၢၣ်ဒီးအုၣ်ကူၣ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်အဝ့ၢ် မ့ၢ်အီကလၤပၤကီၢ်ဆၣ် စဲးပထ့ဘၢၣ်လါထီၣ် 16 သီ မုၢ်နၤခီ 8 နၣ်ရံၣ် မံးနံး 20 ဆၢကတီၢ် ရှ့ပီကၤဝ့ၢ်သီ နီၣ်ဂံၢ် 22 ကဝီၤ ကဝီၤသးပှၢ်အရူန့ၣ် မ့ၢ်အီကလၤပၤ ပကဖ အပှၤသုးဖိအတၢ်ကွံာ်အီၤလၢမ့ၣ်ပိၢ်ခံဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးတဂၤန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မိထံလါကီၢ်ဆၣ် နါနီၢ်ကိကဝီၤ ထး ကျဲမုၢ်ခိၣ်အကပၤ သုးမီၤစိရိၤအပလဲခီၣ်တၢ်လီၢ်ကဝီၤန့ၣ် စဲးပထ့ဘၢၣ်လါထီၣ် 17 သီ မုၢ်ဆါဂီၤခီ 8 နၣ်ရံၣ်ဆၢကတီၢ် မ့ၣ်ပိၢ်ပိၢ်ဖးထီၣ်ဒီး ပလဲတဂၤ အခီၣ်ဘၣ်ဒိ ထီၣ်တဲာ်ကွံာ်ဒီး လီၢ်ကဝီၤဝးအီၣ်တၢ်ဖိဘၣ်ဒိဘၣ်ထံးခံဂၤအိၣ်ဒီး ဆိုင်ကယ်သ့ၣ်တဖၣ်ဘၣ်ဒိဘၣ်ထံးအိၣ်အါမးန့ၣ်လီၤ. မ့ၣ်ပိၢ်ပိၢ်ဖးထီၣ်အဃိ မိထံလါအဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် သုးကွၢ်သုးဒီးတၢ်ဃံးဃံးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ပလီကီၢ်ဆၣ် စဲးပထ့ဘၢၣ်လါထီၣ် 15 သီအနံၤ သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိအကဆူး တၢ်ဒုးကဲထီၣ်အိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးဝံၤလီၢ်ခံ လီၢ်ကဝီၤကပီၤကပၤ ခးဝ့ၤဝီၤတၢ်ဒီး ဝၤနုာ်ဝဲလၢ သ့ၣ်လၣ်တီအသဝီကိးညါပူၤ ဟံၣ်သ့ၣ်တဖၣ်ဒွဲၣ်အုၣ်ကွံာ်ဝဲလၢမ့ၣ်အူအိၣ်န့ၣ်လီၤ. စဲးပထ့ဘၢၣ်လါထီၣ် 16 သီအနံၤ သ့ၣ်လၣ်တီအသဝီကိးညါပူၤ ထီၣ်ထီၣ်ဝဲဒီး လဲၤဝဲလၢဖီၣ်အသဝီကိးညါပူၤ ဝၤနုာ်ဝဲ ဟံၣ်သ့ၣ်တဖၣ်ဒွဲၣ်အုၣ်ကွံာ်ဝဲလၢမ့ၣ်အူ အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်မ့ၢ်ဟဲထီၣ်ဒီး သဝီကိးညါပူၤ ဟံၣ်သ့ၣ်တဖၣ် ဒွဲၣ်အုၣ်ကွံာ်ဝဲလၢမ့ၣ်အူ ဒူဖိသဝီဖိသ့ၣ်တဖၣ်ဖီၣ်ဝဲအဃိ ပလီကီၢ်ဆၣ်လီၢ်ကဝီၤကိးညါပူၤ သဝီလွံၢ်ဖျၢၣ် ဒူဖိသဝီဖိအကယၤလၢအဘျဲၣ်ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. ဖဲ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် စဲးပထ့ဘၢၣ်လါထီၣ် 12 သီ မုၢ်ထူၣ် 12 နၣ်ရံၣ်ဆၢကတီၢ် ကၠိတၢ်အသဝီ ခရံာ်ဖိတၢ်ဘါသရိာ်အကိးညါပူၤအိၣ် သုးမီၤစိရိၤပှၤသုးဖိ အတၢ်မဲာ်ချံအဂၤ 20 န့ၣ် မြစ်ကီၢ်ရ့ၣ် PDF ပာ်ဖှိၣ်သုးကျိၤခံ ပှၤသုးဖိအတၢ်လဲၤတ့ၢ်လီၤမ့ၣ်ပိၢ်လၢ drone အတၢ်ဒုးအီၤတ့ၢ်တၢ် 15 မံးနံးအိၣ်န့ၣ်လီၤ. မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် မြစ်ကီၢ်ဆၣ် မါလီၢ်အသဝီတခီပၤ သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ် ဟဲထီၣ်အသုးသိလ့ၣ်ခံစိန့ၣ် ဖဲ မ့ကိၣ်အသဝီဒီး ကၠိတၢ်အသဝီကျဲမုၢ်ခိၣ်တၢ်လီၢ်ကဝီၤတတီၤ မြစ်ကီၢ်ရ့ၣ် PDF သုးကျိၤခံပာ်ဖှိၣ်အပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤအသုးသိလ့ၣ်တစိၤဘၣ်ဒိဟးဂီၤကွံာ်ဒီးအပှၤသုးဖိ သံကွံာ်ဃိးဂၤဒီး ဘၣ်ဒိဘၣ်ထံး 15 ဂၤအိၣ်န့ၣ်လီၤ. စဲးပထ့ဘၢၣ်လါထီၣ် 12 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ကၠိတၢ်အသဝီအကပၤ ဝၤယ့ၣ်အသဝီကိးညါပူၤ သုးမီၤစိရိၤပှၤသုးဖိအဂၤ 70 ဟဲထီၣ်လၢအခီၣ်အသုးကျိၤန့ၣ် ဟးခးဝ့ၤဝီၤဒၣ်လၢတၢ်ကပီၤတကပၤလၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. မြစ်ကီၢ်ရ့ၣ် PDF ပာ်ဖှိၣ်သုးကျိၤခံအပှၤသုးဖိသ့ၣ်တဖၣ်မ့ၢ်ဝဲဒၣ် မြစ်ကီၢ်ရ့ၣ်သုးရ့ၣ်ခံ သုးကျိၤခံအပှၤသုးဖိ တနီသရံၣ် ပကဖ zone 3, zone 4, zone 5, zone 6 အပှၤသုးဖိ, ကျွန်းစု ပကဖ အပှၤသုးဖိ, ကီၢ်ဒိၣ် ပကဖ ဘံၣ်ဘဲအပှၤသုးဖိဒီး drone squad တကိၣ် squadron အပှၤသုးဖိပာ်ဖှိၣ်လီၤအသး သုးကျိၤတကျိၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဒံပဲယ့ၣ်အဝ့ၢ်ဖီခိၣ်အိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် စဲးပထ့ဘၢၣ်လါထီၣ် 16 သီ ဂီၤခီအဆၢကတီၢ် ဒံပဲယ့ၣ်ကီၢ်ဆၣ် အဖံယီၤ ပကဖ အပှၤသုးဖိအတၢ်လဲၤခးလၢကျိဖးဒိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ခံခီယာ်ဘၣ်တၢ်ဒုးကဲထီၣ်အဃိ သုးမီၤစိရိၤပှၤသုးဖိတခီပၤ တၢ်ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 16 သီအနံၤ ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်အဂၤ 20 ဝၤနုာ်တၢ်ကပီၤခံဂၤဒီး EAO ဒီး PDF ပှၤသုးဖိတခီပၤ လီၤတၢ်ဒုးလၢမကွ့ကီၢ်ဒိၣ် မ့ၢ်ဒိကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.